ခီပညီ လၢအံၤန့ၣ်တၢ်ခွဲးတၢ်ယာ်ဝဲန့ၣ် ရိမ့ၤပဒိၣ်မ့ၢ်မၤထွဲ 10 န့ၣ် အဝဲဒၣ်ထွဲဝဲဒၣ် 23, 10 န့ၣ် သ့ၣ်နီၣ်န့ၢ်ဆ့ကၤထၢၣ်, အဝဲ 10 န့ၣ် အဝဲဒၣ်ဆှၢလၢအဝဲဒၣ်ရိမ့ၤပဒိၣ်, အဝဲန့ၣ်ကၠီၤသးကဲန့ၣ် အဘၣ်ကွၢ်လၢပှၤသံအီၤ ပှၤကီပှၤတၢ်ဒဲးဘး ဖိပှၤကိးလၢပှၤလၢပှၤသီ, အဝဲဒၣ်ထံၣ်လိာ်သးကစၢ်ယ့ၣ်ၡူးခရံာ် အနီၢ်ဖု, ထံၣ်ကစၢ်ယ့ၣ်ၡူးခရံာ်တသ့, လဲၤကိးလီၤကစၢ်ယ့ၣ်ၡူးခရံာ် ကျဲလၢ ကျဲဒီးတီၤထီၣ်လၢသ့ၣ်ခံ, တုၤကစၢ်ယ့ၣ်ၡူးခရံာ်ဟဲန့ၣ်, ကစၢ်ယ့ၣ်ၡူးခရံာ်တဲစီၤသးကဲဧၢ, ယံာ်လီၤ ခဲမုၢ်ဆ့ၣ်န့ၣ် ယကလဲၤအီၣ်သကိးတၢ်, ကစၢ်ယ့ၣ်ၡူးခရံာ်လဲၤအီၣ်သကိးတၢ်ဒီးစီၤသးကဲဝဲန့ၣ် ပှၤဖၤရံၤၡဲသ့ၣ်တဖၣ်, ဒီးနကဲသရၣ်ဖးဒိၣ် နလဲၤအီၣ်တၢ်လၢပှၤတၢ်ဒဲးဘးဖိ, တၢ်လၢအဒုးထံၣ်ပှၤတခီန့ၣ်မ့ၢ်ဝဲဒၣ်, ကစၢ်ယ့ၣ်ၡူးခရံာ်တဲဝဲ, ယဟဲဒ်သိးယဃုပှၤတၢ်ဒဲးဘးပှၤလီၤမၢ်သ့ၣ်တဖၣ်, servant leader, တၢ်ခ့တၢ်ပှၤခိၣ်နၢ်န့ၣ် အဝဲဒၣ် ဒုးထံၣ်ပှၤလၢကစၢ်ယွၤဒီးသူအီၤဝဲဒၣ်ပှၤကညီအံၤ, လၢကဃုက့ၤပှၤကညီဒၣ်ဝဲ, ဒုးဒိၣ်ထီၣ်ပှၤကညီဒၣ်ဝဲ, ဒ်သိးပှၤကညီတဂၤန့ၣ် အကဒိၣ်ထီၣ်လီၤဂာ်ကစၢ်ယ့ၣ်ၡူးခရံာ်, ဒ်သိးအကစိာ်ဝဲဒၣ်ကစၢ်ယ့ၣ်ၡူးခရံာ်မံၤ, ယိၤဟၣ်အဆၢဒိၣ် 15 အဆၢဖိ 16, သုဃုထၢလၢယၤမ့ၢ်ဘၣ်, မ့ၢ်ဃုထၢလၢသုဒီးပာ်လီၤသု, ဒ်သိးသုကလဲၤတၢ်ထီၣ် ဒီးသုဒီးတၢ်ကိၢ်ဖျါထီၣ် ဒီးပကစံးထီၣ်ပပၢ်လၢမူခိၣ်အံၤ ပတၢ်အိၣ်မူဘၣ်စံးဘျုးကစၢ်ယွၤ, ကစၢ်ယွၤဃုထၢပှၤ ပတမ့ၢ်တၢ်နီတမံၤဘၣ်. ကစၢ်ယွၤဃုထၢပှၤဝံၤဒီးအဝဲဒၣ် ပာ်လီၤပှၤ ဟ့ၣ်စိၤဟ့ၣ်ကမီၤပှၤ လၢပကမၤတၢ်မၤ လၢပကမၤသကိးတၢ်ဒီး ဒီးလၢပကလဲၤသးထီၣ် တမ့ၢ်လၢပလီၤစှၤဖိ လၢပကလဲၤသးထီၣ် ပတၢ်သးအံၤ တုၤအအိၣ်ဒိၣ်ထီၣ်ထီထီၣ်ဒီး ပပၢ်ကစၢ်ယွၤကဘၣ်တၢ်စံးထီၣ်ပတြၢၤ အဝဲန့ၣ်အဝဲဒၣ်ကစၢ်ယွၤလိၣ်အီၣ်ဝဲဒၣ်ပှၤကညီအံၤ လၢမ့ၢ်အသုးစုတၢ်ဘၣ်တ့န့ၣ် ကစၢ်ယွၤတ့လီၤပှၤကညီဒ်အက့ၢ်အဂီၤဒီးပာ်လီၤဝဲတဂၤတဂၤလၢအလီၢ်ဒီး တုၤနမၤလိ servant leadership အဝဲဒၣ်အထီထီၣ်ထီ နကနၢ်ဟူပၢဘၣ်ဃးဒီး အဝဲဒၣ်ပကိးဒီး servant leadership နကမၤလိဘၣ်ဃးဒီး self awareness အဝဲဒၣ်သ့ၣ်ညါလီၤသး ပှၤဟီၣ်ခိၣ်ဖိတဂၤန့ၣ် ကစၢ်ဒုးထံၣ်ပှၤလၢ ကစၢ်ယွၤသူအီၤ ပှၤပအိၣ်ဒီးအဝဲဒၣ်ပတၢ်ဟ့ၣ်လီၤဆီ ပကိးလၢ the uniqueness of the human being ကစၢ်ယွၤလၢလံာ်စီဆှံကိးဝဲဒၣ်လၢတၢ်လၢ်န့ၣ် လၢအဝဲဒၣ် servant leadership တၢ်ကတိၤကိးလၢ uniqueness of the human being တၢ်လၢ်လၢအဝဲဒၣ်ကစၢ်ယွၤဟ့ၣ်လီၤပှၤကိးဂၤဒဲးန့ၣ် ကစၢ်ယွၤဟ့ၣ်လီၤတၢ်လၢ်န့ၣ် ကစၢ်ယွၤဟ့ၣ်လီၤတၢ်လၢ်ခါခါလၢကမၤဒိၣ်ထီၣ်ဝဲဒၣ်ပှၤ တမၤလီၤဆံးဘၣ်. တဘျီဃီပတၢ်လၢ်န့ၣ် ဘၣ်မနုၤလၢတဒိၣ်ထီၣ်လီၤ. ပလဲၤမၤလၢပှၤဂၤတၢ်လၢ် ပတၢ်လၢ်အိၣ် ပတထံၣ်လုၢ်ထံၣ်ပှ့ၤအီၤ, ပှၤသိၣ်လိဘၣ် ပှၤသိၣ်လိဘၣ် လီၤဂာ်ဒီးသရၣ်ဂၤန့ၣ်နီၤ, လီၤဂာ်ဒီးသရၣ်ဂၤန့ၣ်နီၤ, တၢ်ပတလီၤဂာ်ပကစၢ် လီၤဂာ်န့ၣ်သရၣ်ဂၤန့ၣ် သရၣ်ဂၤန့ၣ် ဖးဆိကမိၣ်တလီၤဂာ် လီၤဂာ် လီၤဂာ်နီတဘျီလၢခံ တၢ်ပ့ၤနီၣ်လီၤတၢ် ကစၢ်ယွၤသူ မၤထံၣ်လီၤတၢ်လၢ နၤန့ၣ် တၢ်ဂံၢ်ဆူၣ်ဘါဆူၣ်မတၤလီၤ. ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ် အန့ၣ်ဂၤန့ၣ်လီၤတံၢ်လီၤ. Servant leadership တူၢ်လိာ်ပှၤလၢဃုထံၣ်လီၤနသးလၢ self awareness ထံၣ်လီၤနသး, တုၤနထံၣ်လီၤနသးလၢ နလုၢ်နပှ့ၤဘျီန့ၣ် နပာ်လုၢ်ပာ်ပှ့ၤဒုးဒိၣ်ထီၣ်ဒီးကစၢ်ယ့ၣ်ၡူးခရံာ်, နတၢ်အိၣ်ဖျဲၣ်တၢ်လၢ် ခံတၢ်လၢ် တၢ်လၢ် ယဲၢ်တၢ်လၢ် လံာ်စီဆှံတဲပှၤ တၢ်လၢ်မူၤသရၣ်စံၣ်တဲၤတဲလီၤဘၣ်ဃးတၢ်လၢ်, နဆိကမိၣ်ပှၤလၢလဲၤခူၣ်လီၤဝဲဒၣ် အဝဲတဂၤန့ၣ် အဝဲဒၣ်ဒွးဝဲဒၣ်ဒီး မၤလၢတဆူ တဆူဝဲတမံၤဘၣ်ယၤ, ကစၢ်မ့ၢ်ဟဲက့ၤဒီး အဝဲဒၣ်ယပာ်ဂ့ၤမးန့ၣ် လံာ်စီဆှံ ကစၢ်ယ့ၣ်ၡူးခရံာ်တၢ်ကတိၤဒိန့ၣ် ယိယိဖိလီၤ. တၢ်လၢ်လၢ်အိၣ်ဒီးပှၤန့ၣ် တမ့ၢ်လၢအဝဲဒၣ်ပဘၣ်မၤလီၤ ခူၣ်လီၤဘၢခီမး ပာ်ဒ်အလီၢ်လီၢ် ကဘၣ်မၤအါဝဲန့ၣ်, မ့ၢ်လၢကစၢ်ယွၤအဲၣ်ဒိးလၢအဝဲဒၣ်ပအါထီၣ်ဂီၢ်ထီၣ်လၢ အဝဲဒၣ်ပတၢ်အိၣ်မူပူၤန့ၣ်, အဝဲန့ၣ် တုၤမ့ၢ်ပှၤတဂၤန့ၣ် အဝဲ ဒိးန့ၢ်ဘၣ်တၢ်လၢ်ဝဲန့ၣ် ထံၣ်လုၢ်ထံၣ်ပှ့ၤလီၤတၢ်န့ၣ်, မ့မ့ၢ်လၢပတၢ်ဂံၢ်စၢ်ဘါစၢ်ခါန့ၣ် အဝဲဒၣ် ပမ့ၢ်ထံၣ်အီၤဝံၤဒီး ပယီၤတံၢ်အီၤန့ၣ် မၤလီၤဘၢ ပှၤဒီးဘၣ်ယၤဒီး ပမၤဆူၣ်ထီၣ်က့ၤလၢ ပတၢ်ဂံၢ်ဆူၣ်ဘါဆူၣ်တခါ, တုၤပတၢ်ဂံၢ်ဆူၣ် ပသ့ၣ်ညါပတၢ်ဂံၢ်ဆူၣ်ဘါဆူၣ်ဘျီန့ၣ် အဝဲဒၣ် ပလီၤဂာ်ဒီးပှၤဂၤတသ့ဘၣ်. ယသိၣ်လိတၢ်ယဟးတဲန့ၣ် servant leader တဲတဲဝဲဒ် ပှၤကညီတဂၤန့ၣ် အဒိ န ပှၤမ့ၢ်အဲၣ်ဒိးဝဲဒၣ်ပှၤကွၢ်မၤကွၢ် DNA ပှၤမၤကွၢ်လၢခိၣ်သူ, ပှၤတဂၤခိၣ်သူ လီၢ်ခိၣ်ဘ့ၣ်န့ၣ် ဒ်သိးလိာ်သးဘၣ်, အမုၢ်ကျၢၤန့ၣ် ဒ်သိးလိာ်သးဘၣ်. မ့ၢ်ကစၢ်ယွၤတ့လီၤ body of Christ န့ၣ် ကစၢ်ယွၤဒုးထံၣ်ပှၤ အဝဲဒၣ်အက့ၢ်အဂီၤယိယိ ပမ့ၢ်စုနီၤမ့ၢ်ခီၣ်နီၤ ပမ့ၢ်တၢ်လၢပမ့ၢ်, ဘၣ်ယၤဒီးပလုၢ်ပပှ့ၤအိၣ်ဒ်ပမ့ၢ်အသိး, မ့ၢ်လၢအဝဲဒၣ် ပတပာ်သူၣ်ပာ်သးလၢတၢ်န့ၣ်အဃိဒီး ပတအဲၣ်ဒိးမၤဒိၣ်ထီၣ်ပလုၢ်ပပှ့ၤဧါ. ဆူညါတခါန့ၣ် အဝဲဒၣ် ယကလဲၤချ့ထီၣ်ကဲ Servant leader, ခံခါ, know Christ, know the Bible. လၢတၢ်န့ၣ်အဃိန့ၣ် အဝဲဒၣ်ပ slogan လၢအမ့ၢ်ဝဲဒၣ် bring the leader back to the Bible. ဘၣ်မနုၤအဃိပဘၣ်သ့ၣ်ညါကစၢ်ယ့ၣ်ၡူးခရံာ် ဒီးယတဲပှၤန့ၣ် တၢ်မ့ၢ်တၢ်တီလၢယဒုးသ့ၣ်ညါန့ၣ် ပဘၣ်အၢၣ်လီၤလၢအဝဲဒၣ် ပလဲၤခီဖျိလၢပကစၢ်တမ့ၢ်ဘၣ်. ပအဲၣ်ဒိးမၤတၢ်ဂ့ၤ, ပအဲၣ်ဒိးမၤတၢ်ခ့တၢ်ပှၤ, တၢ်ကီတၢ်ခဲ ဘၣ်ပှၤကိးမုၢ်နံၤ, ဟဲဘၣ်ပှၤတပတုာ်ဘၣ်, အဝဲဒၣ် ပဘၣ်ကွၢ်ဆၢၣ်မဲာ်, ပမ့ၢ်တသူဝဲကစၢ်ယ့ၣ်ၡူးခရံာ်အသနူ ကစၢ်ယ့ၣ်ၡူးခရံာ်အဲၣ်သ့ဘၣ်န့ၣ် ပလဲၤခီဖျိတန့ၢ်ဘၣ်. လၢအပူၤကွံာ်အဝဲဒၣ် 2 နံၣ် 3 နံၣ်, လၢအပူၤကွံာ်နံၣ် 2 နံၣ် 3 နံၣ်ကဘၣ်, ယဖီၣ်ထီၣ်ဝဲဒၣ်ဝဲၤကျိၤခိၣ်လၢပဝဲဒၣ်လၢ CCT လၢစဖါက့ၢ်ကး လၢပဖီလာ်န့ၣ် အဝဲဒၣ်တၢ်အိၣ်မ့ၢ်မ့ၢ် အပှၤအိၣ်ကိးကလုာ်ဒဲးလဲၣ်. ယဲဒၣ်ယလဲၤကဲဘၣ်ဝဲၤကျိၤခိၣ်ဒီး ယကဲဘၣ်, ပမၤတၢ်လၢယမဲာ်ညါကျါဒီး အဝဲဒၣ်အဲၣ်ဒိးကဲဘၣ်ဝဲၤကျိၤခိၣ်, အတန့ၢ်ကဲ, ပှၤလဲၤဃုထၢလၢလၢယၤ, ယဲဝဲဒၣ်အဝဲဒၣ်ယလဲၤကဲထီၣ်ဝဲၤကျိၤခိၣ်ဒီး ယဘၣ်ပၢဆှၢအီၤန့ၣ် ဘၣ်ပၢဆှၢဒီးအဝဲဒၣ် ညါပၢ်န့ၣ်ယၤကိးဂၤဒဲး, တၢ်လၢယိၤန့ၣ်အဝဲဒၣ် နကဲအခိၣ်န့ၣ် အဝဲကွၢ်နၤတမုာ်, ပှၤတူပှၤတူဝဲန့ၣ် ကမၤလၢထုးလီၤနၤလီၤ. ယဆိ ယမံတန့ၢ်အီၤတဝံၤ, တခါယမၤယမၤနၤလဲၣ်, တခါ ပှၤဂဲၤယၤကိးမုၢ်နံၤ, တဲဒီးပှၤဂဲၤပှၤကျါဒီး ကိးလီၤသးလၢသရၣ်ဒိၣ်က့ဒီး တၢ်သးခါဒီး တမ့ၢ်နီၤ, ယဆိကမိၣ်တၢ်ခါမၤယကဟးလီၤမလဲၣ်. လၢခံအဝဲဒၣ် ယသရၣ်မုၣ်တဲယၤ, နမၤ servant leader ဒီး သူဝဲန servant leader ဒ်သိး တဲဝဲဒၣ်, တခါအံၤ ယဆိကမိၣ်ဝဲဒၣ် servant leader ပတၢ်တိၤ, ပှၤဟ့ၣ်ပှၤဒ့တၢ်တိၤတၢ်မၤ ယဆိကမိၣ်အ့ၣ် ပကီလ့ခးကွၢ်မ့ၢ် အါတၢ်ခါဒီး ဘၣ်မၤကွၢ်လီၤ, မ့ၢ်မၤကွၢ်ကဲပှၤကဆါတဲလၢကဆါဒီး နကွၢ်ကသံၣ်ဒီး ကွၢ်ယၤတမုာ်ဘၣ်, အဝဲတိာ်ပာ်ဝဲဒၣ် 3 လါန့ၣ် နဘၣ်ပျိးနၤ, အဝဲတိာ်ပာ်ဝဲဒၣ် 3 လါ, ယဆိကမိၣ် အဝဲဒၣ် 3 လါန့ၣ် ယကပျိးဝဲတမံၤမ့ၢ်ဟးဂီၤဒီး အဝဲဒၣ် သုကမၤဒ်လဲၣ် နအိၣ်မုာ်တနံၤန့ၣ် ဘါယွၤဝံၤ ယသိၣ်လိလံာ်စီဆှံဝံၤ အဝဲဒၣ်တဲအဲၣ်ဒိးတဲဒၣ်နၤ ကဲးတၢ် တဲသ့မး, အဝဲဒၣ်စးထီၣ် ဒူယၤ 1 နၣ်ရံၣ်ဒံးတခီ, တနၣ် တနၣ်, တၢ်ဂ့ၤတအိၣ်နီတမံၤလၢၤဘၣ် တဲအၢကဲလၢလီၤ, ဒူ ဆါဆါ, ယဆိကမိၣ်တၢ်ဆါယတၢ်ဒူဘၣ်, ယဆိကမိၣ်လၢတၢ်အိၣ်မူယပၢ်တဒူယၤဒ်နီၤဘျီ, မ့ၢ်ဘၣ်ညီလၢညါယမၤမ့ၢ်တညါ servant leader ဘၣ်ခါဒီး တမၤညီလၢခါဒီး နကပျိးအိၣ်ယဲၢ်, ကနၣ်ကနၣ် 1 နၣ်ရံၣ်တခီ, ယဆိကမိၣ် ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ် အဝဲဒၣ် ယတဲဒူကတၢၢ်လံဧါ, ဒီးကတၢၢ်မးန့ၣ် တဲဝဲဒၣ် အတဆါဘၣ်နၤ, ယဆိကမိၣ်ဘၣ်တဲဆၢဂ့ၤဒ်လဲၣ် တၢ်ခါအံၤ, ဆါဘၣ်ဆါလၢဃံယဲၢ် မ်ယၤတဲကူတဲကဲယဲၢ်ဘၣ်, ယတဲဘၣ်နီတမံၤ မ့ၢ်န့ၣ် နဒူယၤ 1 နၣ်ရံၣ်တခီညါဒီး ယကပာ်ထုကဖၣ်နဂီၢ် တဲဝဲဒၣ် ပဒူနၤ 1 နၣ်ရံၣ်တခီညါန့ၣ် ဘၣ်လၢပဂီၢ်ဒ်န့ၣ်ဘၣ် တဲအီၤ, နထံၣ်နီၤပာ်ထုကဖၣ်ဖီၣ်လီၤထုကဖၣ် ထုကဖၣ်, မ်ဃီပာ်ထုကဖၣ်ဝံၤဆိ ယဘၣ်ကူၣ်ဒီးဘၣ်မၤလၢကစၢ်ယ့ၣ်ၡူးခရံာ် servant leader တခါ, ဘၣ်လဲၤမၤဂ့ၤကါဖဲ Starbucks ဂ့ၤကါဘၣ်လဲၤဆှၢအီၤကိးမုၢ်ဂီၤ, အကဲလၢပှၤမၤတၢ်ဖိဒီးဘၣ်လဲၤဆှၢအီၤ ကစၢ်ယ့ၣ်ၡူးခရံာ်မၤဒ်န့ၣ် ပှၤခိၣ်ပှၤနၢ်ဟဲတဲတဂၤ သရၣ်မၤတၢ်ဒ်န့ၣ်ဘၣ်ဘၣ် မၤဒ်န့ၣ် ပှၤတပာ်ကဲနၤဘၣ်, ယတဲကစၢ်ယ့ၣ်ၡူးခရံာ်မၤဝဲဒ်ယဲၢ် တ့လၢပျဲၢ်ခီၣ်ယဲၢ်ဒၣ်ခါ ပတီၢ်ဖဲဆှၢဘၣ်ပ coffee လီၤဒီး, အဃိန့ၣ် ယလဲၤမၤဒ်န့ၣ် ကိးမုၢ်ဂီၤ ကွၢ်ယမဲာ်မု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 ာ် ယဒုးအီ coffee ဒ်န့ၣ် ယံာ်ဒီး ယံာ်ဒီး ယံာ်ဒီး, တမၤယၤန့ၣ်လီၤ 3 လါယံလီၤ, လၢ coffee ပှ့ၤတစှၤယံၤဘၣ်, အခါန့ၣ် coffee ပှ့ၤကတၢၢ်ယံၤ, မုၢ်အိၣ်တနွံဒီး ဘၣ်လၢယသိၣ်လိလံာ်စီဆှံဝံၤဒီး တဲဝဲဒၣ် သရၣ်တဲတၢ်ဒ်န့ၣ် အသ့တဘျးသ့ဧါ တဲသ့မးန့ၣ် တဲဒၣ်ဒ်ယၤတဲဝဲ, ဒ်ဟီၣ်ဒ်ယၢမဲာ်ထံလီၤဖြ့ဖြ့, ယတဲမိၢ်သံပၢ်သံ မၤလီၤမး, ဒီးတမ့ၢ်ဘၣ်တဲဝဲဒၣ်, လၢအပူၤကွံာ် 3 လါန့ၣ် ယဟဲကဒူနၤန့ၣ် ပာ်နၤတၢ်နီၢ်နီၢ်တမံၤဒီး, 1 နၣ်ရံၣ်တခီ တသးထီၣ်ယၤန့ၣ် ပာ်ထုကဖၣ်လၢယဂီၢ်န့ၣ်, လၢခံဒုးအီၤယ coffee ကိးမုၢ်ဂီၤ ကိးမုၢ်ဂီၤ အီၤ coffee ဂၤဒီး ယဆိကမိၣ်ကစၢ်ယ့ၣ်ၡူးခရံာ်ဒီးတဲဝဲဒၣ်, ယဆိကမိၣ် တမ့ၢ် coffee ဂၤဒီး တမ့ၢ်ခီလီၤယဲၢ်ဘၣ် တခါအံၤ, မ့မ့ၢ်ဒီးတဲဘၣ်မၤဒ်လီၤ, နဟီၣ်ဘၢဘၢန့ၣ်ယၤ, တဲဝဲဒၣ် နဃ့ပျၢ်ဒီးကစၢ်ယ့ၣ်ၡူးခရံာ်သ့ယၤ တဲဝဲဒၣ်, ဒီးကစၢ်ယ့ၣ်ၡူးခရံာ်ဂၤဒီးဃ့ပျၢ်ဒၣ်န့ၣ် လိၣ်ပျၢ်အါယတဲဝဲ တမ့ၢ်ယဒူနၤ နဒူယၤဒီး, တဲန့ၣ်န့ၣ် ပာ်ထုကဖၣ်လၢယဂီၢ်ထံၣ်တဲဝဲဒၣ်, ပာ်ဒီးပာ်, လၢကပာ်ထုကဖၣ်လၢအဂီၢ်, စးထီၣ်လၢအဝဲဒၣ်ပန့ၢ်ဘၣ်တၢ် စးထီၣ်ဖဲန့ၣ် ပှ့ၤမဲာ်ပှ့ၤကိၢ်ဘၢပှ့ၤဒံးညါတဘၢ, ပတဲ သရၣ်မုၣ်ဂၤ ယဲ သရၣ်ကၠီတဘၢဘၢန့ၣ်ညါ တၢ်ဂ့ၤတၢ်ဝါအိၣ်ကဲမတၤလဲၣ်, ယဆိကမိၣ်နတသ့ၣ်ညါန့ၣ် coffee လၢပှ့ၤဒ့ၣ်လီၤ. ပှၤသူကစၢ်ယ့ၣ်ၡူးခရံာ်ဝဲဒၣ်အသနူဝဲ, အဝဲ ပကသူကစၢ်ယ့ၣ်ၡူးခရံာ်သနူန့ၣ် ဘၣ်ပၢနုာ်အီၤယလီၤ. အမ့ၢ်တအိၣ်ဘၣ်ခါန့ၣ်အဝဲဒၣ် ဘၣ်ဒီး မုၣ်ကီၤလံၢ်အိၣ်ခါန့ၣ် ကဖျိးထီၣ်သးရၤလံ, ပဘၣ်ပၢနုာ်အီၤ ဒ်သိးတဲန့ၣ် ပပၢနုာ်အီၤမးလီၤ. ပဖးဝဲဒၣ်လံာ်စီဆှံတီ အဝဲဒၣ် တၢ်ယံးရမံယၤလံာ်စီဆှံန့ၣ် ဒုးထံၣ်ပှၤဆၢဖဲလံဒီး ဘၣ်ဃးဒီးတၢ်သ့ၣ်ညါကစၢ်ယွၤ, တၢ်သးတၢ်ဒီးပှၤယဲ, ပသးတၢ်ဒီးပှၤလၢ တၢ်တအ့မး ကဲထီၣ်ဘၣ် တကဲထီၣ်ဘၣ် သနူဝဲန့ၣ် လံာ်စီဆှံတဲဝဲဒ်အံၤ, ဝံယံးရမံယၤ အဆၢဒိၣ် 17 အဆၢဖိ 5 တုၤလၢ 8, ဝံယံးရမံယၤ အဆၢဒိၣ် 17 အဆၢဖိ 5 တုၤလၢ 8 န့ၣ် အဝဲဒၣ် ဒုးထံၣ်ဘၣ် တၢ်လီၤဆီ ဘၣ်ထွဲဒီးအဝဲဒၣ် ပသူယွၤသနူ ဒီးဟီၣ်ခိၣ်သနူ, သူအီၤ servant leadership ဒီးသူအီၤဝဲဒၣ်ဟီၣ်ခိၣ်သနူ လီၤဆီဒၣ်တၢ်ဒ်လီၤ. မ့ၢ်တၢ်လဲၤတဲ ယသရၣ်တဲ တၢ်ဒိဆါကၤတဲ ဝံယံးရမံယၤ ယလံတဲမ့ၢ်တဲ ပှၤမၤယွၤတၢ်လၢတၢ်ကၢၣ်တၢ်ကျူန့ၣ် မ်ဘၣ်ဆိၣ်အီၤတက့ၢ် တခါန့ၣ် အဝဲဝံယံးရမံယၤတဲဒ်အံၤ ဆၢဒိၣ် 17 ဆၢဖိ 5, ယွၤစံးဒ်အံၤ, ယွၤစံးဒ်အံၤ, မ့ၢ်ပှၤကညီတဲဘၣ်, ယွၤစံးဒ်အံၤ, ပှၤလၢသန့ၤသးလၢပှၤကညီ, ဒီးပာ်ပှၤကညီလၢအစိကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. အခီပညီ ကစၢ်ယွၤတဲဘၣ် ဝံယံးရမံယၤလၢတဲပှၤစီၤအံၣ်စရ့လး နမ့ၢ်ပာ်ပှၤကညီလၢနတၢ်သန့ၤအလီၢ်, ဒီးပာ်ပှၤကညီလၢကဲတၢ်စိတၢ်ကမီၤ, အခီပညီ အဝဲဒၣ်န့ၣ် အကိးပှၤကညီန့ၣ်, ဒီးနသးလဲၤသဒၣ်ကစၢ်ယွၤ, အခီပညီ နမ့ၢ်အကိးပှၤကညီဒီး အကိးဟီၣ်ခိၣ်နသးန့ၣ် အဝဲဒၣ်လဲၤလၢကစၢ်ယွၤချၢဃံလီၤ. လံာ်စီဆှံတဲဝဲဒၣ် နလဲၤသဒၣ်ကစၢ်ယွၤလံ, အဝဲဘၣ်ဃးဒီးကစၢ်ယွၤ, အတၢ်အိၣ်မူမၤသးဒ်လဲၣ်န့ၣ် ဒီးကမၤသးဒ် ပထိးသ့ၣ်ဟးရၣ်လၢပၢ်မုၢ်နၤအသိးန့ၣ်လီၤ. ပထိးသ့ၣ်ဟးရၣ်ဒီးအဝဲဒၣ် ယိၤကိးလၢ ခိၣ်မါ, အဝဲဒၣ် မ့ၢ်ကိးလီၤဝဲကိးလၢ bush, အဝဲကဲဝဲဒၣ် သ့ၣ်တကလုာ်လၢအဒိၣ်ထီၣ်လၢအဝဲဒၣ်မ့ၢ်မုၢ်ခိၣ်န့ၣ်, ဒီးတုၤတၢ်ဂ့ၤဟဲဝဲဒီး တထံၣ်ဘၣ်ဝဲဘၣ်. ယတဲ ပတဲယၤမၤ အဝဲဒၣ် servant leader န့ၣ် ဒီးအဝဲဒၣ် world leader န့ၣ် အဝဲ လီၤဆီတၢ် လီၤဆီဝဲလၢယတဲ, နမ့ၢ်ဘၣ် world leader လၢယွၤတၢ်မၤဝဲ အဝဲဒၣ်တၢ်ဂ့ၤဘၣ်နၤချုးဘၣ်, အဘၣ်နၤဘၣ် တၢ်လံာ်စီဆှံတကးကိးအဲၣ်တဲ န့ၣ်မ့ၢ်ဒီး တၢ်ဂ့ၤတဘၣ်ဘၣ်န့ၣ် အဝဲဒၣ် ဒီးကအိၣ်ကဆိးဝဲလၢဟီၣ်ခိၣ်လၢ ပှၢ်မုၢ်ကနၢန့ၣ်, လၢဟီၣ်ခိၣ်အိၣ်ဒီးအံသၣ်, ဟီၣ်ခိၣ်လၢအိၣ်ဒီးအံသၣ်န့ၣ်ဒီး နတူၢ်တၢ်ကဲထီၣ်နီတမံၤဘၣ်လဲၣ်. ဒီးဖဲပှၤတအိၣ်ဘၣ်တဆိးဘၣ်အလီၢ်ဘၣ်, အန့ၣ် ပှၤလၢအသူအီၤဟီၣ်ခိၣ်, အခီပညီ သူအီၤဟီၣ်ခိၣ်အစိကမီၤ, ဟဲက့ၤကဒါလၢသူအီၤ servant leadership အသနူလီၤ. ပှၤလၢသန့ၤသးလၢယွၤလၢတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်လီၤသးလၢထံကျိနံၤ, လၢအစဲးလီၤအဂံၢ်လၢထံကျိနံၤ, စဲးလီၤအဂံၢ်လၢထံကျိနံၤန့ၣ် ထါစံးထီၣ်ပတြၢၤ ယုၢ် 3 အဆၢဖိ 1 တုၤလၢ 3 န့ၣ် တဲဝဲ, ဒီးဆိကမိၣ် ယွၤတၢ်သိၣ်တၢ်သီ, လၢယွၤတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ခီမီ ထံကျိနံၤစံးဒၣ်န့ၣ် အဝဲဒၣ်ကစၢ်ယွၤကလုၢ်ကထါ ယွၤလီၤကိးမုၢ်နံၤ ဘၣ်ယွၤလီၤကိးမုၢ်နံၤသ့လီၤ. အဝဲဒၣ် လံာ်စီဆှံတဲ our daily bread လၢညါဝဲဒၣ် ပှၤအံၣ်စရ့လးဖိကၠိ ကစၢ်ယွၤမၢလဲၤထၢခိၣ်မၤနၤ နံၤဘျီနံၤဘျီယလီၤ. Our daily bread ဘၣ်လီၤပှၤကနီၤကၢၣ် ဒွးလၢမၤလၢဖိဖိသၣ်သၣ်က လဲၤထၢက့ၤမ့ၢ်ကဲဘၣ် အိၣ်ဒီးမုၢ်ဂီၤခီ အိၣ်ဒီးမံၤဂဲၤဆၢထၢၣ်ကီးမၤပ့ၢ်ဘၣ် လဲၤထၢဆိ လဲၤတဲဆိဝဲဒၣ် ဂၤန့ၣ်အီၣ်တ့ၢ်လၢ အဝဲဒၣ်ထံၣ်ဘီလၢ နကစၢ်ယွၤ ထဲမုၢ်ဃုနံၤဝံၤန့ၣ်လီၤ. အဝဲဒၣ်မ့ၢ်ဂၤန့ၣ်ကဲထီၣ်ဘၣ် လၢမုၢ်ဝံၤနံၤန့ၣ် အဝဲဒၣ် နထံၣ်ဘၣ်လၢဖဲန့ၣ် ပတၢ်အိၣ်မူပဖးလံာ်စီဆှံန့ၣ် ဘၣ် daily bread ကဲလီၤ. ကိးမုၢ်နံၤန့ၣ်လီၤ. ပှၤတနီၤဖးတဝီဆၢကတီၢ်ခဲကိာ်တနံၤ တဲမ့ၢ်ယဆၢလီၤလီၤ. ပှၤမ့ၢ်မၤဆှၢတၢ်ဘၣ် အဝဲဒၣ်သရၣ်အိၣ်တဂၤ ဖးလံာ်စီဆှံနီတဘျီ ပှၤမ့ၢ်မၤဆှၢတၢ်ဘၣ် အဂ့ၢ်ဒ်အံၤ ယွၤ ပမ့ၢ်ပယီၤပာ်မၤသကိးတၢ်လီၤ တဲဝဲဒၣ်. ဒီးနနၢ်ဟူတဘျီလီၤလီၤဖဲန့ၣ်န့ၣ် ပှၤကၠိဖိတဲဝဲ ဒီးသရၣ်ဂၤန့ၣ် အတဖးလံာ်စီဆှံနီတဘျီဘၣ်တၢ် တဲဝဲဒၣ်. ယတဲအဖးတဖး ကွၢ်လၢ ယတဲသရၣ်ဖးတဖးန့ၣ် ကွၢ်လၢအစံၣ်တဲၤတဲလီၤတၢ်န့ၣ် အမ့ၢ်စံၣ်တဲၤတဲလီၤတၢ်လၢတယူၢ်ဝဲတခီတၢ်န့ၣ် ဖးဝဲနီတဘျီဘၣ်, ဖးတဆၢလၢကတဲဝဲန့ၣ်လီၤ, ယတဲအီၤ ယိယိလီၤ. အဃိန့ၣ် ဒီပုၢ်ဝဲၢ်ခဲအံၤန့ၣ် ပတၢ်အိၣ်ဖှိၣ်ဖိလဲၤထီၣ်လဲၤထီက့ၤအီၤ, ပစံၣ်တဲၤတဲလီၤတၢ်ဒီး ကွၢ်ဆူၣ်ဃဲဃဲက့ၤလီၤ. မၤပှဲၤဘျီဒ်လဲၣ် ပှဲၤဘျီဒ်လဲၣ်, မ့မ့ၢ်တဆၢလီၤလီၤမ့ၢ်န့ၣ် ယွၤပှၤမၤသကိးတၢ်ဆၢလီၤလီၤမ့ၢ်န့ၣ် အဝဲဒၣ်ကသ့ၣ်ညါတဘျီဃီလၢသရၣ်ပာ်လံာ်စီဆှံဘၣ်. အဒီးတဲဝဲဒၣ်န့ၣ် အမၤသးဒ်သုကဲလီၤဂံၢ်လၢထံကျိန့ၣ်န့ၣ်, ဒီးတုၤတၢ်ကိၢ်ဟဲဝဲဒီး, လံာ်စီဆှံတဲဝဲဒၣ် ဒုးထံၣ်ပှၤတၢ်မ့ၢ်တၢ်တီတခါလၢပတၢ်အိၣ်မူလၢ servant leadership အတၢ်မၤလၢခရံာ်တၢ်မၤန့ၣ် တပတပူၤဖျဲးဒီးတၢ်ကိၢ်ဝဲဒီး ယတဲမုၢ်ကီၢ်ယတဲ, ပှၤအဲၣ်ပှၤဘျီဃီပဆိကမိၣ် 98% မ့ၢ်ဝဲဒ်လဲၣ်, ဘၣ်ဘျီဒီးအိၣ် 2% လၢာ်, ယၤတဲယၤန့ၣ် ဘၣ်ဘျီလၢညါ တၢ်ပနီၣ်လီၤတၢ်ယတဲအါ ဆိကမိၣ်အဲၣ်ပှၤရၣ်က့ၤဂၤ လၢခံယမၤဒီး 2% ယမၤ 2% ခါန့ၣ် 2% ဘၣ် 2% န့ၣ် အိၣ်က့ၤဒ့ဖိ အိၣ်က့ၤဒ့မါ တဲ 2% ခါန့ၣ် အဝဲဒၣ် မၤနီတမံၤဘၣ်, အဝဲယတဲဝဲ နမ့ၢ်အိၣ်လၢကစၢ်ယွၤအပူၤန့ၣ် အဝဲဒၣ်မၤနၤတသ့နီတမံၤမ့ၢ်ဒီး ဒ်လဲၣ်န့ၣ် အဝဲဒၣ်တသ့ဘၣ်ဒ်လဲၣ်န့ၣ် မ့ၢ်တနာ်ယွၤနဖးဘၣ်လၢအဝဲဒၣ် ရိမ့ၤဆၢဒိၣ် 8 ဆၢဖိ 35 တုၤလၢ 39 ယွၤမ့ၢ်အိၣ်လၢပအိၣ်ဒီး မ့ၢ်မတၤကမဟးဂီၤပှၤသ့တဂၤလဲၣ်. တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ဖုၣ်တၢ်ထီ, အဆၢဖိ 37 လၢအပူၤန့ၣ် ပဒိးန့ၢ်ဘၣ်တၢ်မၤနၢၤမၤဃၣ်အလၢအပှဲၤ လၢကစၢ်ယ့ၣ်ၡူးခရံာ်တဂၤအပူၤလီၤ. ဒီးအဝဲဒၣ်တဖးဆူညါဒီး ဆၢဖိ 38, 39 န့ၣ် တဲဝဲဒၣ် တၢ်လၢအဖီခိၣ်သ့ၣ်တဖၣ်န့ၣ် ဆၢဖိ 39 တဲဝဲ တၢ်သ့ၣ်တဖၣ်အံၤ မၤလီၤပာ်ပှၤဒီးခရံာ်တၢ်အဲၣ်လၢအအိၣ်လၢယ့ၣ်ၡူးခရံာ်အပူၤန့ၣ်တသ့ဘၣ်. တၢ်ကိၢ်တၢ်ဂီၤဟဲ ဟဲဝဲသု တၢ်ကိၢ်ဟဲကိးမုၢ်နံၤလီၤ. ဒီးတဲဝဲဒၣ်တုၤတၢ်ကိၢ်ဟဲဒီး တထံၣ်န့ၢ်ဝဲဘၣ် အလၢအအိၣ်တံၤကစဲး, ဒီးနံၣ်လၢတၢ်တဟဲစိာ်ဘၣ်န့ၣ် တလီၤညွံးလီၤဘဲဘၣ်, တဘၣ်ဘၣ်ဘၣ်သးဆၢဖိ 8 အတဲဝဲဒၣ်တၢ်ကတၢၢ်ဒ်န့ၣ်, ဒီးသးဒီးအသးတၢ်န့ၣ် တလီၤညွံးလီၤဘဲဘၣ်. ယၤတဲ ပမ့ၢ်သူဝဲ servant leadership ယၤ, ပတၢ်အိၣ်မူဒိၣ်ထီၣ်န့ၣ် အတလီၤဆံးဘၣ်, ဒိၣ်ထီၣ်တ့ၢ်တုၤ, ယဲဒၣ်ယၤ လၢတၢ်သးဝံၣ်စီၤန့ၣ် ယဆိကမိၣ်ယဘၣ်ကွၢ်ဆၢၣ်မဲာ်ဒီးတၢ်မ့ၢ်မ့ၢ်က့ၤ ယအဲၣ်ဒိးမၤ servant leadership ပှၤကဆီၣ်ထွဲပှၤန့ၣ် အိၣ်ဘၣ်, ယဆိကမိၣ်ဘၣ်, အိၣ်ပှၤဒုးဘျဲၣ်ဝဲတခါ ကဲထီၣ်ဘၣ်, ပှၤတဲပှၤန့ၣ် မၤလိတၢ်ဒီးဝဲဒၣ်ပှၤတဲသးပှၢ်လံ မၤလိတၢ်လၢတဂ့ၤ, မၤလိတၢ်နကူၣ်ပျ့ၤဒိၣ်လၢ အဝဲကနၣ်ထီၣ်ပှၤကညီ အိၣ်ထဲတဂ့ၤတဂ့ၤနီတခါဘၣ်, ပှၤကညီမ့ၢ်တဲပှၤပၢၢ်တလၢတဲအီၣ်ဆီကထီန့ၣ်, နနၢ်ပူၤဒိၣ်လီၤယၤ နဖိနမိၢ်နပၢ်တဲလီၤယၤ ဖိသၣ်ဖိန့ၣ်အီၣ်ဆီကထီတဘၣ်တဲဝဲ, အတတဲကနၤအီၣ်ဆီကထီတဂ့ၤ ပတိၢ်နီၣ်ဒ်န့ၣ် အီၣ်ဆီကထီတဂ့ၤဘၣ် အီၣ်ဆီကထီတဂ့ၤ, နမ့ၢ်ဖီအီၣ်ဆီနကွၢ်ဆူ, နကွၢ်ဆူဝဲအီၣ်ဝဲကထီန့ၣ်, လၢဒိၣ်ထီၣ်ဒိၣ်ထီၣ်, ကၠီၤစုတၢ်ဒီးဖိမိၢ်ပၢ်လီၤ, အီၣ်ဘၣ်, ခိၣ်သူၣ်ပာ်မီၤယဲၢ်တၢ်ဂၤ လဲၤကွံာ်လၢယဲၢ်ပူၤ, ယဆိကမိၣ်ပျ့ၤ ပတဲအီၣ်ဆီကထီတဂ့ၤ အီၣ်ဆီကထီတဂ့ၤ, နကးကးဝဲသးထီၣ်နၤ, သးထီၣ်နၤ အီၣ်ဘၣ်အီၣ်ဆီကထီတဘၣ်နၢ်တီၢ်တဲဝဲဒၣ်, မၤဘၣ်ဃးလိာ်သးယဲၢ်ဧါ, လၢခံပဖိ တၢ်လဲၤထီၣ်လဲၤထီဒီး ပှၤအီၣ်ဝဲကဲအနၢ်မ့ၢ် တဘၣ်ဃးလၢဆီကထီမ့ၢ်နၢ်တီၢ်ဘၣ်, အဝဲဒၣ် ပအိၣ်မူလၢကစၢ်ယ့ၣ်ၡူးခရံာ်အပူၤန့ၣ် ပတၢ်ဒိၣ်ထီၣ်တလီၤဆံးဝဲ တဲဝဲဒၣ်, ပတၢ်သၣ်ထီၣ်န့ၣ် အသၣ်ထီၣ်တပတုာ် တမ့ၢ်လၢအဝဲဒၣ်ပတၢ်ဂ့ၤတၢ်ဝါအပူၤဘၣ်, တမ့ၢ်လၢအဝဲဒၣ်ပဂံၢ်ပဘါအပူၤ မ့မ့ၢ်လၢကစၢ်ယွၤအဂံၢ်ဘါ. ယတဲမနုၤလၢမုၢ်ဂီၤလံ အဝဲဒၣ်စီၤပီလူးတဲဝဲဒၣ်, စီၤပီလူးန့ၣ် အတဲဒၣ်ဖးဆူၣ်ယဲၢ် တဲဝဲဒၣ်, မ့တမ့ၢ်ဘၣ်လၢခရံာ်ဘၣ်ဒီး တဖးကနၣ်က့ၤ, ယတဲမုၢ်ဂီၤလံ ယတဖးက့ၤ ပှၤကတဲဒီးလၢတၢ်ခါန့ၣ် အိၣ်ကဲဧါ တအိၣ်ကဲဧါဒီးထံၣ်ဒီး ပဖးကဲ, မ့ၢ်ဒီးဘၣ်လီၤပတဲတဲလၢဘၣ်နီၤ ဖးလံာ်စီဆှံန့ၣ် ကနၣ်ဖိန့ၣ်ပှၤ, ကနၣ်ဖဲက့ၤတဲဒီးဝဲဆီဒီး တဲဝဲတကူ တဲဝဲတလၢ, မ့ၢ်ဒီးပှၤတဲ တၢ်ခါန့ၣ်အိၣ်ယၤန့ၣ်, ဖံလံးပံး အဆၢဒိၣ် 1 အဆၢဖိ 8 တဲဝဲဒ်အံၤ, အခိၣ်သလုး ယပာ်တၢ်ခဲလၢာ်လၢတၢ်မၤဟးမၢ်ကွံာ်ယတၢ် ဒၣ်တၢ်ဘၣ်ဃးဒီးတၢ်သ့ၣ်ညါကစၢ်ယ့ၣ်ၡူးခရံာ်လီၤ. လၢအဝဲအဃိ ယဒိးတၢ်ဟးမၢ်လၢယတၢ်ခဲလၢာ် ဒီးယပာ်အီၤဒ်တၢ်အ့ၣ်အသိး, ဒ်သိးယကန့ၢ်ဘၣ်ခရံာ်. မ့ၢ်ပှၤတၢ်လီၤတၢ်အ့ၣ်ဒီး ပမ့ၢ်သူအီၣ်ခိၣ်န့ၣ် အကဲတၢ်အ့ၣ် သူအီၣ်တၢ်အ့ၣ်လီၤ နမ့ၢ်တဲ အဝဲတၢ်ဒိၣ်ထီၣ်ဝဲဒၣ် servant leadership န့ၣ် တၢ်ပီးတၢ်လီမ့ၢ်ဝဲဒၣ်ပနီၢ်ကစၢ် လၢတၢ်သ့ၣ်ညါကစၢ်ယ့ၣ်ၡူး ဘၣ်မနုၤပမ့ၢ်ဝဲဒၣ်ယွၤတၢ်လုၢ်ဟံၣ် ကစၢ်ယွၤဟဲအိၣ်လၢပူၤ, စီၤပီလူးတဲဝဲဒၣ် ပမ့ၢ်အဝဲသပၢခိၣ် ဒီးအဝဲဒၣ် ကစၢ်ယွၤဟဲအိၣ်လၢပူၤ ဒီးကစၢ်ယွၤကသူအီၤဝဲဒၣ် ယတဲဒ်မုၢ်ဆါန့ၣ် တၢ်ကရၢကရိ တတုၤလၢယဟဲဒံးဘၣ်န့ၣ် အဝဲဒၣ် ပဘၣ်ကွၢ်ဆၢၣ်မဲာ်ဒီး အဝဲတၢ်ကီတၢ်ခဲတခါလၢ ပကိးလၢအဝဲဒၣ် ပှၤကိးလီၤသးလၢသးစီဆှံကရၢန့ၣ် အဝဲဒၣ်ကိးလီၤသးဝံၤဒီး တဲဝဲဒၣ်နမ့ၢ်ပာ်ထုကဖၣ်န့ၣ် အဝဲဒၣ် နကဘျါ, မ့ၢ်ဒီး ပှၤပာ်ထုကဖၣ်ဝံၤဒီး အဝဲဒၣ်ပှၤလီၤဃံၤ, ပှၤလီၤဃံၤ, ပှၤလီၤဃံၤဝံၤဒီး အဝဲဒၣ်ပှၤကနီၤကစုန့ၣ်, မ့ၢ်က့ၤအဝဲလၢဒီးအဝဲဒၣ်ပာ်ဘၣ်ဒီးကူၣ်အိၣ်စ့န့ၣ် အါထီၣ်အါထီၣ်အါထီၣ်လၢကဲထီၣ်တၢ်ဂ့ၢ်ဖးဒိၣ်, လၢချုးဟဲဒံးဘၣ်န့ၣ် မုၢ်တၢ်ဖျါလၢကီၢ်သူလ့ၤဒီဘ့ၣ်ညါလၢအဝဲဒၣ်ပှၤခရံာ်ဖိန့ၣ် ဟးကူၣ်အီၣ်တၢ် တဲဝဲ ကိးလီၤသးလၢပှၤခရံာ်ဖိတဘူၣ်လီၤဘၣ်စ့ၢ်ကီး, ခီန့ၣ်ဘၣ်ဘျီလီၤ, ပတၢ်ကရၢဟဲပာ်လီၤမ့ၢ်မ့ၢ်လီၤ, လၢဟဲပာ်ဟဲ ကဟဲမၤဟးဂီၤပှၤန့ၣ်, အဝဲဒၣ် ပှၤကဟဲလၢယွၤအမံၤ တၢ်လံာ်စီဆှံတဲ, ဖဲန့ၣ်တၢ်လၢအကဖီၣ်ဂၢၢ်ဖီၣ်ကျၢၤပှၤန့ၣ် တုၤပတူၢ်လိာ်ကစၢ်ယ့ၣ်ၡူးခရံာ်ဘျီန့ၣ် ယွၤဆိကမိၣ်လၢပှၤကိးဂၤဒဲးက့ပူၤလၢ ပက့ၤကဒါလၢအဝဲဒၣ် ဘျၢထံတၢ်စူၢ်တၢ်နာ်မိၢ်ပှၢ်ထံၣ်ဒီး, ဘျၢထံတၢ်စူၢ်တၢ်နာ်မိၢ်ပှၢ်ကွဲးထံၣ်လဲၣ်, မ့ၢ်တဲမ့ၢ်ဘၣ်မ့ၢ်က့ၤမ့ၢ် ပှၤခးလၢယထံၣ်နီၤလၢထံၣ်နီၤ, အဝဲဒၣ် ဘျၢထံတၢ်စူၢ်တၢ်နာ်မိၢ်ပှၢ်န့ၣ် အဝဲဒၣ် နမ့ၢ်နၢ်ပၢၢ်န့ၣ် ယိယိဖိလီၤ, ဒီးအဝဲဒၣ် နတလိၣ်လဲၤကိးဘၣ်နီတဂၤလၢၤဘၣ်. နတလိၣ်လဲၤကိးတၢ်ရၢရိလၢအံၤလၢန့ၣ်နီတမံၤဘၣ်. နၤတဂၤဒီးအဝဲဒၣ်နတၢ်နာ်ကစၢ်ယ့ၣ်ၡူးခရံာ်န့ၣ် ဘၣ်လံန့ၣ် တဲဒ်န့ၣ်, ဘျၢထံခရံာ်ဖိလၢနာ်ဝဲဒၣ်လၢတၢ်အိၣ်ဖှိၣ် မ့ၢ်လံာ်စီဆှံအထီဒီးကရူၢ်အတၢ်အိၣ်ဖှိၣ်, ဒီးဟ့ၣ်တၢ်ဒီးဆူၣ်ဒီးဘျၢထဲလၢပှၤစူၢ်က့ၤနာ်က့ၤတၢ်တဖၣ်အအိၣ်လီၤ. ဘျၢထံတဖၣ်နာ်လၢပှၤလၢနုာ်လီၤ တၢ်တဂၤဒီးတဂၤန့ၣ် မ့ၢ်ပှၤလုၢ်တၢ်ဒိဒ့စံးတၢ်အသိး, ပှၤတဂၤတဂၤလဲၤဆူယွၤအအိၣ်လိၤလိၤသ့ဝဲဒၣ်န့ၣ်လီၤ. အခီပညီ တုၤပှၤစူၢ်က့ၤနာ်က့ၤဘျၢထံ တၢ်စူၢ်တၢ်နာ်မိၢ်ပှၢ်တုၤ ပှၤလၢနာ်ခရံာ်တဂၤန့ၣ် ဒိးန့ၢ်ဘၣ်ယွၤအသးစီဆှံလၢအပူၤဒၣ်ဝဲ, ယတဲက့ၤနၤတၢ်ခါန့ၣ်နီၢ်ကီၢ် ပှၤတနီၤဝဲဒၣ် ပှၤတဲပှၤ တၢ်စီဆှံတအိၣ်ဘၣ်တအိၣ်ဘၣ် အဝဲဒၣ်တၢ်စီဆှံအိၣ်ဒီးဒိးသန့ၤမ့ၢ်နတူၢ်လိာ်ကစၢ်ယ့ၣ်ၡူးခရံာ်နတၢ်အိၣ်မူပူၤ, အဝဲဖိသၣ်အိၣ်တဂၤလၢကနီၢ်ဖိသၣ်ခါ အမံၤလၢပှၤကိးလၢဒိၣ်အိၣ်ဖၢ, ပှၤကစၢၢ်အိၣ်ဖိဒၣ်, တကိးဝဲအကစၢ်မံၤ အဖၢဒိၣ်ဒီးကိးဝဲဒၣ်ဒိၣ်အိၣ်ဖၢ, ဒိၣ်အိၣ်ဖၢအဝဲဒၣ်မိၢ်ပၢ်ဝဲယွၤဒီးဘၣ်ပိာ်ယွၤလၢအမိၢ်ခံ, လၢခံအဝဲဒၣ် အလဲၤက့ၤဝဲပာ်လၢအဝဲဒၣ်သဝီဂၤဖျၢၣ် အသဝီလၢအဂၤဖျၢၣ်န့ၣ် အကိးလီၤတၢ်မုၢ်ဃၢ်ယါ, ဒိၣ်ဖၢဒီးအဝဲဒၣ် ကဲထီၣ်ပှၤပၢ်ယွၤဖိသၣ်ဖိဒီး တထံၣ်ဘၣ်တၢ်မုၢ်ဃၢ်လီၤဒိနီတဘျီဒီး လဲၤကွၢ်စူၣ်ဝဲ, လဲၤခိးဝဲဒၣ်, ခိးပှၤတၢ်မုၢ်ဃၢ်သရၣ် ခိးအီၤလီၤ, ခိးအီၤလီၤ, ခိးအီၤလီၤ ဒီးတၢ်မုၢ်ဃၢ်တဟဲလီၤနီတဘျီလၢ မုၢ်တဂီၤမုၢ်ထူယါ, ဒီးဒ်လဲၣ်ဒ်တဲဝဲဒၣ်တခါအံၤ, လၢခံအဝဲဒၣ် ပှၤက့ၤဒၣ်ဝဲဒၣ် တၢ်မုၢ်ဃၢ်သရၣ်န့ၣ် လဲၤစးတၢ်မုၢ်ဃၢ်လၢတၢ်လီၢ်အဂၤတီၤ, ဒီးဒ်လီၤ ပကိးလီၤနၤဒီတဘျီန့ၣ် တပၢၢ်လီၤ ပၢၢ်လီၤဘူၣ်အီၤ ပှၤပယူၤထံဖိမ့ၢ်တဂၤ တဲဝဲဒၣ်, ဒီးပှၤယူၤထံဖိ လၢခံတကးတဝီဒီး ပှၤကလဲၤကိးလီၤဒီး ပှၤတဲဒိၣ်ဖၢဟဲလၢတဂီၢ်, နအိၣ်န့ၣ် တၢ်မုၢ်ဃၢ်ဟဲလီၤတဘူၣ်ဘၣ်, ဒီးယန့ၢ်တၢ်မၤလိက့ၤ, အခီပညီတၢ်စိတၢ်ကမီၤန့ၣ် အိၣ်ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲးလီၤ. အဝဲဒၣ် ယဆိကမိၣ်တဒိးသန့ၤတၢ်လၢ ပဘၣ်လဲၤဃုလၢဂုၤဂၤဝဲ အဝဲဒၣ်အိၣ်လၢပပူၤ, တၢ်ကစၢ်ယ့ၣ်ၡူးခရံာ်ဒီးတူၢ်အိၣ်ပှၤတုၤမ့ၢ်ပမၤပဆှီ, အဝဲ ခံခါတခါ servant leadership လၢယမၤကတၢၢ်က့ၤန့ၣ် မ့ၢ်ဝဲဒၣ် ပတၢ်ပီးတၢ်လီ, ပတၢ်မူနီၣ်ထိၣ်န့ၣ်မ့ၢ်ဒၣ်ကစၢ်ယွၤလံာ်စီဆှံ ထဲတခါ, ကစၢ်ယ့ၣ်ၡူးခရံာ်ဒၣ်လဲာ် အသူၣ်တၢ်ဂုၤတၢ်ဂၤ သူလံာ်စီဆှံ, ပဝဲဒၣ်ပကိးလီၤသးလၢခရံာ်အပျဲၢ်, မ့ၢ်တသူလံာ်စီဆှံဘၣ်ကဒီး ယိၤကဲခရံာ်အခိၣ်လီၤ. အဝဲဒၣ် ပကိးလီၤသးလၢခရံာ်အပျဲၢ် servant leader န့ၣ် မ့ၢ်လၢဟ့လ့ကျိာ်န့ၣ် သူဝဲဒၣ်တၢ်ကတိၤလၢ doulos, တၢ်ကတိၤခံလၢ doulos လၢပှၤအံၤခီလၢ doulos စံးဒၣ်န့ၣ် မ့ၢ်ဝဲဒၣ်တၢ်ခ့တၢ်ပှၤ, မုာ်သးမၤကလီတၢ်ခ့တၢ်ပှၤ အခိၣ်အနၢ်, အဝဲဒၣ် တမ့ၢ်လၢအဝဲဒၣ် ပဃုထၢလီၤသးဘၣ်, ကစၢ်ယွၤဃုထၢပှၤလၢပကမၤတၢ်ခ့တၢ်ပှၤ, ဒီးကစၢ်ယွၤဟ့ၣ်ပှၤတၢ်စုကဝဲၤ လၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါ တုၤမ့ၢ်ကစၢ်ယွၤအကလုၢ်ကထါကဲထီၣ်တၢ်ပီးတၢ်လီန့ၣ် ကစၢ်ယွၤအကလုၢ်ကထါလၢမ့ၢ်ဝဲဒၣ်တၢ်စိတၢ်ကမီၤ, ပတထံၣ်ဘၣ်ကစၢ်ယ့ၣ်ၡူးခရံာ်လၢပမဲာ်ဘၣ်, ဘၣ်ဆၣ်တုၤမ့ၢ်ပဖးလံာ်စီဆှံ, ပအီလံာ်စီဆှံ, ပသူကစၢ်ယွၤလံာ်စီဆှံန့ၣ် ပကထံၣ်ဘၣ်ကစၢ်ယွၤလၢတၢ်အိၣ်မူပူၤကိးမုၢ်နံၤဒဲး, ယွၤစံးဘျုးတၢ်ကပတီၢ်လၢထံလၢတီၤန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. နမ့ၢ်တနာ်ဘၣ်နဖးဝံယဃ့းစက့လး ဆၢဒိၣ် 37, ပကွၢ်က့ၤ, မ့ၢ်ဖးဖးထီနၤယကတဲ, ဘၣ်မနုၤကစၢ်ယွၤကလုၢ်ကထါအိၣ်ဒီးစိကမီၤလီၤ. စိကမီၤဆံးဒိၣ်လဲၣ်န့ၣ် အဝဲဒၣ်လံာ်စီဆှံ ကစၢ်ယွၤဒုးထံၣ်အဝဲဒၣ် ပ ဝံၤတဖၣ်, ပှၤမၤစီၤပၤတဖၣ်, ကစၢ်ယွၤဒုးထံၣ်ဝဲဒၣ် ပှၤတၢ်မၢဖိတဖၣ်လၢကစၢ်ယွၤန့ၣ် မ့ၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်တၢ်ပီးတၢ်လီ ထဲတခါလၢပကတြီဆၢမုၣ်ကီၤလံၢ် ဒီးကမၤဂ့ၤထီၣ်ပသးန့ၣ်, KKBC ကီၢ်သူလ့ၤလံၤဆၢကၠီအ motto လၢမ့ၢ်ဝဲဒၣ် 2 တံၤမသ့း ဆၢဒိၣ် 3 ဆၢဖိ 17 န့ၣ် ယွၤကလုၢ်ကထါန့ၣ် ကိးထံၣ်ဒဲးန့ၣ် ဘၣ်တၢ်ကွဲးလၢယွၤအသးစီဆှံ, ဂ့ၤလၢသူၣ်ကီၢ်တၢ်အဂီၢ်, ဂ့ၤလၢကိးလိာ်ကၢ်လိာ်တၢ်အဂီၢ်, ဂ့ၤလၢနဲၣ်လီၤတၢ်အဂီၢ်, အဆၢဖိ 17 န့ၣ် ဒ်သိးယွၤပှၤကညီကလၢထီၣ်ပှဲၤထီၣ်ကယဲၢ်တၢ်မၤဂ့ၤသ့ၣ်တဖၣ်, လံာ်စီဆှံဒုးနၢ်ပၢၢ်လၢ နကလၢထီၣ်ပှဲၤထီၣ်ကယဲၢ်တၢ်မၤဂ့ၤန့ၣ် တဒိးသန့ၤနသးလၢအဝဲဒၣ် နဖျိ degree ပှဲၤဘ့ၣ်လဲၣ်, နလီၢ်လၤအိၣ်ပှဲၤခါလဲၣ်, တဒိးသန့ၤနသးလၢအဝဲဒၣ်တၢ်စိတၢ်ကမီၤအိၣ်ပှဲၤခါ, အတမ့ၢ်တၢ်မူဘၣ်မး, အဒိးသန့ၤနသးလၢမ့ၢ်ကစၢ်ယွၤကလုၢ်ကထါန့ၣ် အဝဲဒၣ်မူလၢနပူၤယၤ, ကစၢ်ယွၤတၤတၢ်ဒီးဝံယဃ့စက့လး, ဆၢဒိၣ် 37, လံာ်စီဆှံတဲမုၢ်တနံၤန့ၣ် ကစၢ်ယွၤဆှၢဒီးဝံယဃ့စက့လးန့ၣ် လီၤတၢ်လူၤဒီးခိၣ်န့ၣ် ဝးလီၤလၢတရီန့ၣ်, တရီ ဝဲဒၣ်ပှၤကညီလံာ်စီဆှံတဲ တရီ ဝဲဒၣ် လၢကစၢၢ်ခိၣ်န့ၣ် လၢကစၢၢ်ကဆိးန့ၣ် ကီၤလၤဝါလံာ်စီဆှံတဲလၢ valley ဝးလီၤလၢကစၢၢ်ကဆိးန့ၣ်, ဝံယံးရမံယၤကစၢ်ယွၤတဲဘၣ်, ဝံယဃ့စက့လးကစၢ်ယွၤတဲဘၣ် နထံၣ်မနုၤလဲၣ်, ကစၢ်ယွၤဧၢ ယထံၣ်တၢ်ဃ့လီၤ, တၢ်ဃ့ တၢ်ဃ့ဃ့ထီ, တၢ်ဃ့အတမူဒိၣ်ဘၣ် အဃ့ထီ, တၢ်ဃ့မ့ၢ်တၢ်ဃ့ယိယိ တၢ်ဃ့ဃ့ထီ, ကစၢ်ယွၤတဲဘၣ်ဝံယဃ့စက့လး နဆိကမိၣ်တၢ်ဃ့ဃ့ထီဘၣ်န့ၣ် အသးသမူဘၣ်, ဝံယဃ့စက့လးတဲဘၣ်ကစၢ်ယွၤ တၢ်နမ့ၢ်ကစၢ်ယွၤလၢတ့လီၤတၢ်သးသမူ နမ့ၢ်တဲလၢသးသမူဒီးသးသမူကအိၣ်ဝဲဒၣ်, ယဆိကမိၣ်မ့ၢ်တဲလၢပှၤခိၣ်ဖိ မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤဒီး ကတဲကစၢ်ယွၤဒီးတၢ်စးတၢ်စးတၢ်ဒ်န့ၣ်, ကစၢ်ယွၤတဲဝံယဃ့စက့လး နမ့ၢ်အဲၣ်ဒိးလၢထံၣ်တၢ်ဃ့ဃ့ထီအိၣ်ဒီးသးသမူန့ၣ်မးန့ၣ်, ဟံးန့ၢ်ကစၢ်ယွၤကလုၢ်ကထါန့ၣ် ကတိၤတၢ်ဒီးတၢ်ဃ့ဃ့ထီ ပမၤတိၢ်တဲဝဲ ပှၤစံၣ်တဲၤတဲလီၤတၢ်မၤ ယွၤကလုၢ်ကထါတၢ်မၤလၢပမၤအီၤန့ၣ် မၤတီတီလိၤလိၤတက့ၢ်. ဘၣ်ဘျီ ကစၢ်ယွၤကလုၢ်ကထါန့ၣ်ဝဲဒၣ် နမ့ၢ်ဖးဖဲန့ၣ် ဝံယဃ့စက့လး တမၤအါထီၣ်ဝဲဘၣ် တမၤလီၤစှၤဘၣ် ကစၢ်ယွၤတဲန့ၣ် အဝဲတဲဒ်န့ၣ်လီၤ. ဘၣ်ဘျီယတဲပှၤစံၣ်တဲၤတဲလီၤတၢ် ဖဲန့ၣ်လံာ်စီဆှံဆၢဖးအါ ပဖိဂ့ၢ်ပမါဂ့ၢ်ဧါ လံာ်စီဆှံတတဲတကိးဂ့ၢ် ယဲၢ်ပစဲ အဝဲဒၣ် မ့မ့ၢ်လၢပဖိဂ့ၢ်မါဂ့ၢ်အိၣ်လၢလံာ်စီဆှံလီၢ်ဘျီ အဝဲဒၣ် တၢ်လၢနုာ်လီၤလၢပှၤသးဝံၣ်အခါန့ၣ် တမ့ၢ်လၢယွၤကလုၢ်ကထါလၢအိၣ်ဂ့ၢ် ပဖိဂ့ၢ်မါဂ့ၢ် ယွၤကလုၢ်ကထါလီၤမး ကစၢ်ယွၤတဲဝံယဃ့စက့လးန့ၣ် တဲပန့ၣ်ဟံးန့ၢ်ကစၢ်ယွၤကလုၢ်ကထါ ဒီးဟံးန့ၢ်ဝဲဒၣ် တဲဒၣ်ဒီးတၢ်ဃ့ဃ့ထီ, ဒီးတၢ်ဃ့ဃ့ထီန့ၣ် တုၤမ့ၢ်ကစၢ်ယွၤကလုၢ်ကထါလီၤန့ၣ် အတဲတၢ်ဃူထီၣ်ဝး ကစၢ်ယွၤ အဖံး အဝဲဒၣ် ဖံးဒ်အညၣ်ဒိၣ်န့ၣ် ကစၢ်ယွၤတဲတ့လီၤယွၤကလုၢ်ကထါ ကစၢ်ယွၤကလုၢ်ကထါဒ်လီၤ, တၢ်ဃ့ဃ့ထီန့ၣ် ဒ်ဃူထီၣ်ဝးတၢ်အိၣ်ဒီးဖံးညၣ်ဒ်လီၤ, အါထီၣ်အါထီၣ်အါထီၣ်လၢခံတၢ်ဃ့ဃ့ထီဝဲန့ၣ် အဝဲဒၣ်ကဲထီၣ်ဝဲဒၣ်တၢ်သးသမူ, ပှၤကညီလိၣ်ဒီးသးသမူ, ကစၢ်ယွၤတဲဘၣ်ယွၤဃ့ဃ့လးန့ၣ် နသ့ၣ်ညါ တၢ်ဃ့ဃ့ထီန့ၣ်မ့ၢ်မတၤ, မ့ၢ်ပှၤအံၣ်စရ့လးဖိ, အံၣ်စရ့လးဖိန့ၣ်မး ကစၢ်ယွၤကလုၢ်ကထါတမူလၢပူၤဘၣ်န့ၣ် မၤသးတၢ်ဃ့ဃ့ထီ, ယဆိပတၢ်အိၣ်မူန့ၣ် မၤသးဒ်န့ၣ်, မၤသးတၢ်ဃ့ဃ့ထီန့ၣ်, ဘၣ်မနုၤဃိလၢပလဲၤတန့ၢ် ပဂ့ၤကဒါက့ၤလီၢ်ခံတန့ၢ်, အဝဲဒၣ် ခီဖျိလၢကစၢ်ယွၤကလုၢ်ကထါ တမူဘၣ်အဃိန့ၣ် အဝဲဒၣ် ပတၢ်ဃူတၢ်ဝး ပ action အဝဲဒၣ်ပတၢ်အိၣ်မူအသးသမူအိၣ်, အဃိန့ၣ် servant leader အတၢ်ပီးတၢ်လီ အစုကဝဲၤ မ့ၢ်ထဲတခါလၢလံာ်စီဆှံ, မ့ၢ်လဲၣ်လံာ်စီဆှံကမ့ၢ်တၢ်ခဲလၢာ်လၢ တၢ်က့တၢ်ဖျါအဂီၢ်, ကစၢ်ယ့ၣ်ၡူးခရံာ်မၤသူအီၤလံာ်စီဆှံ, လံာ်စီဆှံန့ၣ်မ့ၢ်ဝဲဒၣ် တၢ်စိတၢ်ကမီၤ, လံာ်စီဆှံဝဲန့ၣ် အဝဲဒၣ် မ့ၢ်ဝဲဒၣ်ပတၢ် ပစုကဝဲၤ ထဲတခါ လၢတၢ်အိၣ်ဖှိၣ် လၢတၢ်ကရၢကရိပူၤ, လၢဟံၣ်ဖိဃီဖိ, ပမ့ၢ်သူလံာ်စီဆှံ တၢ်ကဲထီၣ်လိၣ်ထီၣ်ပသ့ၣ်ညါ နအဝဲဒၣ် တမ့ၢ်လၢအဝဲဒၣ်သူတက့ၢ် အဝဲဒၣ်သူဟီၣ်ခိၣ်တက့ၢ် ကဘၣ်သူ, ကစၢ်ယ့ၣ်ၡူးခရံာ်သူဝဲလၢာ်လၢာ်ဆ့ဆ့ ကဘၣ်သူလၢာ်လၢာ်ဆ့ဆ့, အဝဲဒၣ်တုၤမ့ၢ်လၢပသူအီၤ, အဝဲဒၣ်တၢ်ပီးတၢ်လီဝဲ လၢမ့ၢ်ဒၣ်ကစၢ်ယ့ၣ်ၡူးခရံာ်အစုကဝဲၤ, လၢကစၢ်ယ့ၣ်ၡူးခရံာ်အိၣ်ဝဲဆိးဝဲလၢအကလုၢ်ကထါအပူၤန့ၣ်, ယွၤအကလုၢ်ကထါန့ၣ် ကကဲထီၣ်ဝဲဒၣ်တၢ်စိတၢ်ကမီၤလၢပတၢ်မၤအဂီၢ်, ပဘၣ်ကွၢ်ဆၢၣ်မဲာ်ဒီးတၢ် ဒ်လဲၣ်ဒ်လဲၣ်နာ်သက့ဒီးပလဲၤခီဖျိန့ၣ်, တမ့ၢ်ပဂံၢ်ပဘါဘၣ်, ခီဖျိကစၢ်ယွၤဂံၢ်ဘါ, ပထံၣ်န့ၢ်အီၤပဂံၢ်ပဘါ ပထံၣ်န့ၢ်အီၤပထံၣ်ဒီးလၢကစၢ်ယွၤအကလုၢ်ကထါ, ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်လၢကစၢၢ်ထီၣ်ခိၣ်, မးသဲအဆၢဒိၣ် 6 အဆၢဖိ 25 တုၤလၢ 31 န့ၣ်, ကစၢ်ယ့ၣ်ၡူးခရံာ်သ့ၣ်ညါ, ပှၤဟီၣ်ခိၣ်ဖိကကူဘၣ်, ကကူဘၣ်ဒ်လဲၣ်, ကသီဘၣ်ဒ်လဲၣ်, ကအီဘၣ်ဒ်လဲၣ်, ကအီဘၣ်ဒ်လဲၣ် သ့ၣ်ညါ, ကစၢ်ယ့ၣ်ၡူးခရံာ်သ့ၣ်ညါပှၤဟီၣ်ခိၣ်ဖိတၢ်လိၣ်တၢ်, ဖဲကစၢ်ယ့ၣ်ၡူးခရံာ်တဲ ပတၢ်အိၣ်မူန့ၣ် တမ့ၢ်လၢပမၤထုးထီၣ်ပယိၤပျၢ်သ့ဘၣ်. ပှၤန့ၣ်အဒိခံခါ, တၢ်န့ၣ် ထူဖိလံၤဖိလၢယိၤလၢမိၢ်ပၢ်ဖီ, အဘုဖီတအိၣ်, ပှၤတလုၢ်အီၣ်လုၢ်အီနီတဂၤ, ဘၣ်ယၤထူဖိလံၤဖိအကမဲဆံစိၤ, မ့ၢ်လၢကစၢ်ယွၤလုၢ်အီၣ်လုၢ်အီ ဒီးဖီဒ့ညါ, လၢန့ၣ် မုၢ်ကိၢ်န့ၣ် ဒိၣ်ထီၣ်ဃံးဃံးလၤလၤ, ဖီဒ့ညါတၢ်ဃံးတၢ်လၤန့ၣ် သ့ဒ်ဒ်, ပစီၤၡလိၤမိၣ်တၢ်ကူတၢ်သိးန့ၣ်တဲဝဲ, မတၤအံးထွဲကွၢ်ထွဲလၢကစၢ်ယွၤ, ကစၢ်ယ့ၣ်ၡူးခရံာ်ဒုးအိၣ်ထီၣ်တၢ်သံကွၢ်ယိယိဖိ, ကစၢ်ယ့ၣ်ၡူးခရံာ်တဲဘၣ်ပှၤဂီၢ်မုၢ်ဒ်အံၤ, ကစၢ်ယွၤမ့ၢ်အဲၣ်ဘၣ်ထူဖိလံၤဖိလၢမိၢ်ပၢ်ဖီ, အံးထွဲကွၢ်ထွဲဖီဒ့ညါ လၢအတမ့ၢ်ယွၤစၢၤတၢ်ဘၣ်တ့, ယွၤအိၣ်ဝဲလၢအပူၤဘၣ်န့ၣ် ကစၢ်ယွၤမ့ၢ်အဲၣ်ဘၣ်ထဲထဲန့ၣ်, ကစၢ်ယွၤကအဲၣ်ဘၣ်ပှၤကညီလၢအတ့လီၤဝဲဒ်အက့ၢ်အဂီၤအသိးန့ၣ်, ဒိၣ်န့ၢ်အါန့ၢ်အစးဖးအစး အါန့ၢ်ဖီဒ့ညါ, အါန့ၢ်အဝဲဒၣ်ထူဖိလံၤဖိလၢမိၢ်ပၢ်ဖီ, မၤနာ်က့ၤ ကစၢ်ယ့ၣ်ၡူးခရံာ်တဲအီၤ, ဘၣ်မၤတၢ်ခံခါ, ဃုဆိယွၤဘီမုၢ်ဒီး အတၢ်တီတၢ်လိၤတဖၣ်တက့ၢ်, ဒီးတၢ်ပာ်ဖှိၣ်တၢ်န့ၣ်တဖၣ်ခဲလၢာ်တုၤလီၤ. ယွၤဘီမုၢ်မ့ၢ်တၢ်လီၤ မ့ၢ်ကစၢ်ယ့ၣ်ၡူးခရံာ် အတၢ်တီတၢ်လိၤပ့ၤနိၣ်မ့ၢ်တၢ်လီၤ မ့ၢ်ဒၣ်လၢတၢ်ထဲယိယိဖိန့ၣ်ဒီး တၢ်လၢအလိၣ်လီၤတိၢ်လီၤဟူသ့ၣ်တဖၣ် ကစၢ်ယွၤကမၤပှဲၤကဒါဝဲန့ၣ်လီၤ. လၢခံကတၢၢ်န့ၣ် အဲၣ်ဒိးစံးဘျုးဘၣ်က့ၤအဝဲ နီၢ်နီၢ်တၢ်သိၣ်လိကါ စလါအိၣ်ဝဲဒီး 100 ဘျဲၣ်ဒီး ကွၢ်တၢ်ဆၢကတီၢ်ဒီး အဝဲနမ့ၢ်အဲၣ်ဒိးနၢ်ပၢၢ်အါထီၣ်ဒီး မၤလိက့ၤ Seven Leadership Academy အဝဲ နကနၢ်ပၢၢ်ခဲလၢာ်က့ၤက့ၤ ပမၤလၢကၢ် တၢ်ပကၢ်န့ၣ် ပမၤလၢခိၣ်ထံးခိၣ်ထံး တၢ်ဆၢကတီၢ်ပှဲၤဒီး သရၣ်ဒိၣ်လၢကီၢ်ကၠီၣ်တဲၣ်တဂၤ မ့ၢ်သရၣ်ဒိၣ်မျးကးတဲယၤ တၢ်လံၤသရၣ်ဒိၣ်ပကဲသရၣ်န့ၣ် ဘၣ်နၢ်လိၤယံၤ, တဲဖုဘၣ်နၢ်လိၤနီၤ, ပှၤမ့ၢ်ဟံးနၤနၤရံကွဲန့ၣ် နမၤကွဲန့ၣ် နမၤအါထီၣ်ဘၣ်တၢ်တဂ့ၤ တဲဝဲဒၣ်, သရၣ်နီၢ်နီၢ်နၤက့ၣ်တဲဝဲ, တဲနၤက့ၣ်ဒီးဒ်လီၤ, ပှၤဟ့ၣ်အီၤကွဲန့ၣ် မၤဝဲထီလဲၣ် ပှၤမၢနၤဘျီလီၤ, တဲမ့ၢ်ယပာ်ကၠိဖိ မ့ၢ်စံၣ်တဲၤတဲလီၤတၢ်န့ၣ် စံၣ်တဲၤတဲလီၤတၢ်ထီန့ၣ် နၤန့ၣ်ပှၤမၢနၤဘျီလဲၣ် လၢခံဘျီန့ၣ် အဝဲဒၣ်ပှၤတမၢနၤလၢၤဘၣ်. မ့ၢ်ဝံၤဒီးနတကးဒီးန့ၣ် ပှၤက့ၤတဲအီၤဒီးနဂ့ၢ်ဒီး သရၣ်တဲဒၣ်ဖးထီ ဖးထီ ဖးထီ တဲဒ်န့ၣ်ဝဲဒီး အဝဲဒၣ်ပှၤနဘၣ်နၢ်လိၤ ပဟ့ၣ်ပှၤကွဲန့ၣ် ပမၤကွဲန့ၣ် ပနစံးဘျုးဘၣ်က့ၤ ကီၢ်ခိၣ်ကီၢ်နၢ် သရၣ်သမါ ယွၤခ့ယွၤပှၤသ့ၣ်တဖၣ် လၢနဟ့ၣ်ယၤ အဝဲဒၣ်တၢ်က့ၤတၢ်ပှၤဆံးကတၢၢ် လၢဟဲဟ့ၣ်ခီဟ့ၣ်နီၤ တၢ်တၢ်အံၤလၢတဲန့ၣ် တမ့ၢ်တၢ်သိၣ်လိဘၣ် မ့ၢ်ဝဲဒၣ်တၢ်တသ့ၣ်နီၣ်